န့ၣ်လၢအဂ့ၤ ဒီပုၢ်ဒီဝဲၢ်ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ် တနံၤညါအံၤ ယအိၣ်ဒီးတၢ်ကစီၣ်တခါလၢအကဲထီၣ်သးလၢယိၤကီၢ်နၤ, တၢ်လၢအဝဲဒၣ် တၢ်အ့ၣ်လိာ်ဆိးက့လိာ်သးန့ၣ်ဒုး အိၣ်ဝဲဒၣ်အမျိုးမျိုးသ့ၣ်န့ၣ်, ပနၢ်ဟူဘၣ်ဒ်အံၤဒုနုၤ, အ့ၣ်လိာ်သးတဲတၢ်တဘၣ်နၢ်ဘၣ်ဒီး ကျီလိာ်သး ဒိလိာ်သး တီၢ်လိာ်သး, တနီၤနီၤန့ၣ်ဒီး အကလုာ်ကလုာ်လီၤ, အကလုာ်ကလုာ်လီၤ. ဘၣ်ဆၣ်န့ၣ်ဒီး တၢ်တခါအံၤဒီး အ့ၣ်လိာ်သးတၢ်ဂ့ၢ်တမံၤအိၣ်က့ၤနၤ. တၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤဝဲဒၣ်ပူၤကွံာ်ဖဲ မူခိၣ်အံၤလီၤ, တနၣ်ရံၣ်ဘျဲၣ်ဘျဲၣ်ဖိအံၤလီၤ. အတၢ်ကစီၣ်ခိၣ်တီန့ၣ် Matichon Online ကွဲးဝဲဒၣ် เรื่องนี้หย่าไม่ได้ หนุ่มเลี้ยงเป็ดโก๊งเหล้าอวดของเมียใครใหญ่ ยั่วฟันหูเกือบขาด เจ็บสาหัส အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်လၢ หย่าไม่ได้ န့ၣ် တဲဝဲတၢ်ဂ့ၢ်အဝဲအံၤန့ၣ် နဟ့ၣ်အဃၣ်တသ့ဘၣ်, ပှၤကွၢ်ထိၣ်ဒ့ၣ်တဒူၣ်တဲဝဲဒၣ်, မူထီၣ်သံးဘျီန့ၣ်ဒီး တၢ်ကွၢ်ထိၣ်ဒ့ၣ်လၢ ပျီဖးလဲၢ်အပူၤလၢယိၤကီၢ် ပှၤကွၢ်ထိၣ်ဒ့ၣ်န့ၣ်ဒုး တၢ်လီၢ်တဘျုးတီၤညါအံၤ လၢပှၤလုၢ်ထိၣ်ဒ့ၣ်အါအါဂီၢ်ဂီၢ်ဒီဒူၣ်ဒီး ဘ့ၣ်လၢအကယၤလၢကထိပီၤလီၤသးခံန့ၣ် လၢယိၤကီၢ်န့ၣ် ပှၤသ့ၣ်တဖၣ်န့ၣ်ဒီး တူၢ်ငါကွၢ်ထိၣ်ဒ့ၣ်လီၤ လၢစံာ်ပျီပူၤန့ၣ်, တဲဝဲဒၣ်မူထီၣ်သံးဘျီန့ၣ်ဒီး မ့ၢ်တဲတၢ်ဂ့ၢ်တၢ်ကျိၤဒုးအိၣ်တၢ်ဂ့ၢ်တခါနၤ, တဲဝဲဒၣ်လၢဟ့ၣ် မတဂၤမၤတၢ်ဒိၣ်လဲၣ် တဲဝဲဒၣ် အ့ၣ်လိာ်သးခံဂၤထံၣ်န့ၣ် ကတၢၢ်ကတၢၢ်ဘၣ်ကျီလီၤဝဲဒၣ်သးထံၣ်ဝဲရၤနၢ်ဘူၣ်ကတူာ်ဃီ တဲဝဲဒၣ်ကန့ၣ်, တၢ်ကစီၣ်ခိၣ်တီကွဲးဝဲဒၣ်ကန့ၣ်န့ၣ်လီၤ. တၢ်တခါအံၤဒီးမၤတဘၣ်ဘၣ်နၤဧၢ, နမၤတၢ်ဒိၣ်ယမၤတၢ်ဒိၣ်သ့ၣ်ညါဘၣ်, တၢ်ဂ့ၢ်ဝဲန့ၣ် တၢ်ပှၤသ့ၣ်ညါအိၣ်နၤတဂၤလီၤ. မ့မ့ၢ်ကဲလၢနမၤဟးပၠးပှၤဂၤဒုးတဘၣ်က့ဘၣ် ပှၤဂၤကသ့ၣ်ညါဝဲဒၣ် အဝဲန့ၣ်ဒီးတၢ်ကစီၣ်ကွဲးလီၤဝဲဒၣ်ဖဲတနံၤညါအံၤလီၤ. 5/7/2024 ဖဲတၢ်ဆၢကတီၢ် 11 နၣ်ရံၣ် 24 ပနံး ဖဲမုၢ်ဘူးကထူၣ်န့ၣ်လီၤ. ကဲ, တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒံးနၤဧၢ, တဲဝဲဒၣ် ဖဲမနၤ ဖဲလါထီၣ် 4 သီမုၢ်နၤခီ 9 နၣ်ရံၣ်န့ၣ်ဒီး ဘၣ်ကိၢ်ဘၣ်ဂီၤဝဲဒၣ်လၢပၢၤကီၢ်တၢ်ပှၤအ့ၣ်လိာ်သးပှၤကျီလိာ်သးဧၢ, ပၢၤကီၢ်ခိၣ်တဂၤကိးဝဲဒၣ်မံၤလၢ ร้อยตำรวจโทกฤษณะ สมอารมณ์ အဝဲအိၣ်လၢ ฉะเชิงเทรา တၢ်လၢ ฉะเชิงเทรา န့ၣ် အိၣ် ဘူးဒီးဘီကီးစဲးစဲးက့ၤ, လီၤကဒါက့ၤလၢဘူးဒီး Cambodia ကီၢ်စဲးစဲးက့ၤ, ဘူးဒီးပီၣ်လဲၣ်စဲးစဲးက့ၤ, လီၢ်ကဝီၤန့ၣ် တၢ်မ့ၢ်တၢ်တဘူးတယံၤလၢကဲၣ်ဆိးဘၣ်. အဝဲဟံးဝဲဒၣ်မူဒါဖဲန့ၣ်န့ၣ်ဒီး တဲဝဲဒၣ် နၢ်ဟူဘၣ်ဝဲဒၣ်တၢ်ကစီၣ် ပှၤဃ့ဝဲဒၣ်တၢ်မၤစၢၤ တဲဝဲဒၣ်ပှၤဘုၣ်ဝဲဒၣ်ထိၣ်ဒ့ၣ်တဒူၣ်န့ၣ် လဲၤကဲပှၤပျဲၢ်သးလီၤ, တမ့ၢ်ထိၣ်ဒ့ၣ်ကစၢ်ဘၣ်, လဲၤကဲပှၤပျဲၢ်ဒီးအ့ၣ်လိာ်သးတဲဝဲဒၣ်, မၤဒၢၣ်လိာ်သးဘၣ်ဒိဘၣ်ထံးနးဘၣ်တဲဝဲ, ဒီးနၢ်ဟူဘၣ်တၢ်ယဲန့ၣ်ဘျီဒီး တၢ်လီၤတံၢ်လီၤ ကဲဝဲဒၣ်ပၢၤကီၢ်မူဒါလၢကဘၣ်လဲၤအံးထွဲကွၢ်ထွဲလီၤ ကွဲးလီၤဝဲဒၣ်အသးဒီးပှၤဘၣ်မူဒီးပှၤဘၣ်ဒါ သ့ၣ်တဖၣ်န့ၣ်ဒီး လဲၤနုာ်လီၤဝဲဒၣ်လၢတၢ်လီၢ်လၢအကဲထီၣ်ဝဲဒၣ်အသး, လဲၤထံၣ် လဲၤဝဲဒၣ် တၢ်လီၢ်လၢအကဲထီၣ်သး, ဝံၤဘျီဒ်ဒီး တၢ်ကစီၣ်တဲဝဲဒၣ်ကကအံၤ, တုၤမ့ၢ်လၢလဲၤတုၤဝဲဒၣ်ဘျီန့ၣ်ဒီး လဲၤထံၣ်ဘၣ်ဝဲဒၣ်ပှၤလၢအဘၣ်ဒိတဂၤ လၢပှၤဆဲးမဲာ်ညါတဲဝဲဒၣ်, ယဆိကမိၣ်ကလဲၤအီသံးလၢပှၤဆဲးညါသၢ, လၢပှၤဆဲးမဲာ်ညါသၢ ထံၣ်ဝဲဒၣ်ဘျီဒီး ထံၣ်ဘၣ်ဝဲဒၣ်ပှၤဘၣ်ဒိအပိာ်ခွါတဂၤ သ့ၣ်ညါက့ၤဝဲဒၣ်အမံၤလၢခံန့ၣ် ပှၤလၢအဘၣ်ဒိတဂၤန့ၣ် မံၤလၢ နၤယနၤ, ကိးလၢကွဲးမံၤလၢ နၤနီၣ်, အသးအိၣ်ဒုး 48 နံၣ်လံ, အဝဲမ့ၢ်ပှၤလၢအဟဲဝဲဒၣ်လၢ อุบลราชธานี လၢလီၢ်ကီၢ်ဆၢတကပၤ, ဒီးဖဲန့ၣ်န့ၣ်ဒီး ဘၣ်တၢ်ထံၣ်န့ၢ်ဝဲဒၣ်ပှၤဖးဝဲန့ၣ် တဲဝဲလီၤကထုလၢာ်ဒီး လီၤကထုဝဲသၢ ပှၤရၤမူဘၣ်လီၤကထုဘၣ်, ပှၤကျီပသံးဝဲဒၣ်အနၢ်စ့ၣ်တကပၤဘူးကတူာ်ဃီတဲဝဲ, ဒီးအခိၣ်ကဒိပှၢ်န့ၣ် ပှၤဟၢကဒီးအတၢ်ဒီးဃဲၤ, အတၢ်ပူၤလီၢ်လဲၢ်ဝဲဒၣ်အ centimeter 10 အပှၤလီၤလဲၤလီၤ မ့ၢ်တဲလိၤလိၤကကန့ၣ်န့ၣ်, တကးဒံးဘၣ်တဲဝဲဒၣ်အစုစ့ၣ်တကပၤဒီးပှၤကျီကဒီးဝဲဒၣ်တၢ်ထံၣ်န့ၣ်, တုၤဝဲဒၣ်လၢအထူၣ်ဖးဒိၣ်န့ၣ်, အပှၢ် လီၤလဲၤတလီၤသီ မ့ၢ်တဲလိၤလိၤ ခိၣ်ဒီးလီၤလဲၤ စုဒီးလီၤလဲၤ နၢ်ဒီးလီၤလဲၤ, တၢ်တခါအံၤတၢ်ကွၢ်စး, ဝံၤဘျီဒ်ဒီး ပှၤလၢအလဲၤမၤစၢၤတၢ်သ့ၣ်တဖၣ်ဒီးဘၣ်ကရီ, ဟ့ၣ်ဝဲဒၣ်ကသံၣ် ဟ့ၣ်ဝဲဒၣ်ကသီ, ဝံၤဘျီန့ၣ်ဒီး ဘၣ်ကရီလဲၤဆှၢဝဲဒၣ်လၢတၢ်ဆါဟံၣ် ကိးဝဲဒၣ်လၢ โรงพยาบาลพุทธไทยสงฆ์ လၢအိၣ်ဘူးလၢလီၢ်ကဝီၤဖဲန့ၣ်န့ၣ်လီၤ. ဒီးပှၤလၢအကျီတၢ်တဂၤန့ၣ်နၤ, တၢ်ကစီၣ်ပာ်ဖျါဝဲဒၣ်ဘၣ်တၢ်သ့ၣ်ညါက့ၤလၢခံ, အဝဲတမ့ၢ်ယိၤဘၣ် မ့ၢ်ပှၤလါအူဖိတဂၤနၤဧၢ, အမံၤဝဲဒၣ်လၢ နၤနီၣ်, အသးအိၣ်ဝဲဒၣ် 35 နံၣ်, တုၤမ့ၢ်လၢဝဲဖးဝဲဒၣ် အဝဲတဂၤခိၣ်သၣ်ဃံဒီးဃဲၤဖးဒိၣ်ဝံၤဘျီန့ၣ်ဒီး အဝဲစံးဝဲသုဘၣ်န့ၣ်, နီၢ်ကီၢ်န့ၣ်ဒုးတဲဝဲဒၣ်မ့ၢ်ပှၤလၢ လုၢ်ထိၣ်ဒ့ၣ်လၢ စံာ်ပျီပူၤဒ်သိးသိးလီၤ တဲဝဲဒၣ်ကကန့ၣ်, ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, အဝဲဒၣ် အလဲၤကျီလိာ်သးဒ်လၢပှၤဆဲ ဝံၤဘျီန့ၣ်ဒီး အလီၢ်မံဃီန့ၣ် အိၣ် ကၠီၤကၠိလိာ်သးဒီးပှၤဆဲန့ၣ် ကဘၣ်အမ့ၢ် 300, အမ့ၢ် 300 ဒ်ကဘၣ်တစဲးဖိညါက့ၤ, ပၢၤကီၢ်ဒီးဘၣ်လဲၤကွၢ်ဝဲဒၣ်လၢအတၢ်လီၢ်တၢ်ကျဲန့ၣ်, လဲၤနုာ်လီၤလဲၤကွၢ်ဝဲဒၣ်ဖဲဖဲန့ၣ်န့ၣ်ဒီး ထံၣ်ဝဲဒၣ်ပှၤသူၣ်ထီၣ်ဝဲဒၣ်ဒဲ လၢစံာ်ကျါပူၤ ဝံၤဘျီန့ၣ်ဒီး ထံၣ်ဝဲဒၣ်သံးဝါကိ ရံးကွံာ်ဖဲန့ၣ်န့ၣ် တဘျုးကိးညါ ဘၣ်ဆၣ်နာ်က့ဒီးဃဲၤလၢပှၤကျီတၢ်တဘ့ၣ်န့ၣ်ဒီး ပၢၤကီၢ် အဝဲဒၣ်တထံၣ်ဝဲဒၣ်ဘၣ်, မ့ၢ်အလဲၤကဖဲလဲၣ် ဘၣ်ဆၣ်နာ်က့ဒီး ပှၤတယာ်ဝဲဒၣ်လၢ ပှၤလၢအကျီတၢ်တဂၤန့ၣ် ဒ်ကစံၣ်ကၠီၤဃုာ်ဒီးဃဲၤတဘ့ၣ်န့ၣ်န့ၣ်လီၤ. ဝံၤဘျီန့ၣ်ဒီး လဲၤတုၤဝဲဒၣ်လၢ အဝဲပှၤမံအလီၢ် လၢဒဲဖဲအသုဝဲသ့ၣ်တဖၣ်အိၣ်တၢ်လီၢ်န့ၣ်ဒီး လဲၤထံၣ်ဝဲဒၣ်ပှၤတဂၤ အမံၤလၢကၠီၤ မ့ၢ်ပှၤလၢ အလုၢ်ထိၣ်ဒ့ၣ်က့ၤလီၤ. ကဲလဲၤတူၢ်ငါလုၢ်ထိၣ်ဒ့ၣ်ဖဲဖဲန့ၣ်က့ၤလီၤ. ဒီးကၠီၤသနာ်က့န့ၣ် တၢ်ပှၤတဂၤတၢ်လီၤဘျးလီၤဘျဲးက့ၤလီၤ. လီၤဘျးန့ၣ်လၢအမူၤသံးမး. အဃိသတးဒီးန့ၣ်ဒီး ပှၤသံကွၢ်သံဒိးတၢ်ဒီးတဲတၢ်တဲပာ်တဲပာ်ဖျါထီၣ်ဝဲဒၣ်မး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး အဝဲ ထံၣ်ဘၣ်ဒီးသ့ၣ်ညါဘၣ်ဝဲဒၣ်လၢာ်လၢာ်ကၠီကၠီလီၤ. အဝဲတဲဝဲဒၣ်ကကါအံၤ သးလုၢ်ထိၣ်ဒ့ၣ်ဖဲဖဲအံၤန့ၣ် သးအိၣ်လၢပှၤမဲာ်ညါကတၢၢ်လီၤ. သးဟဲဆိလၢပှၤအ့ၣ်လိာ်သးခံဂၤန့ၣ် အမဲာ်ညါ, ဝံၤဘျီန့ၣ် တဲဝဲဒၣ်နီၢ် ပှၤလၢအဘၣ်ဒိတဂၤန့ၣ် ဒီးနနီၢ် မ့ၢ်ပှၤလီဖိလၢအကျီတၢ်တဂၤန့ၣ် တဲဝဲဒၣ်ပှၤခံဂၤန့ၣ်ဒီး အနီၢ်ကီၢ်န့ၣ် အဟဲအိၣ်ဖဲအံၤန့ၣ် အိၣ်ခံသီသၢသီဒံးလီၤ. လၢအပူၤကွံာ်န့ၣ် သးလုၢ်ဖဲအံၤတဂၤမးမးလီၤ. ဟဲသးခီဖျိလၢတဲဝဲဒၣ် တဲဝဲပှၤခံဂၤန့ၣ် လၢအပူၤကွံာ်န့ၣ် အလုၢ်ထိၣ်ဒ့ၣ်တဂၤတတီၤက့ၤလီၤ. ခီဖျိလၢထိၣ်ဒ့ၣ်ဒီးလီၤစှၤ, ထိၣ်ဒ့ၣ်လီၤစှၤအဃိသတးဒီးန့ၣ်ဒီး သးသထ့န့ၣ် ယကနၣ်ဘၣ်သးသထ့န့ၣ် ကမ့ၢ်တဂၤဃီလီၤ. အသထ့န့ၣ်ဒီး မၢဝဲဒၣ်တၢ်ခံဂၤန့ၣ် ဟဲက့ၤ လုၢ်ဖှိၣ်က့ၤ ထိၣ်ဒ့ၣ်လၢတၢ်လီၢ်တပူၤဃီဒီးသး တဲဝဲဒၣ်ကကါန့ၣ်, ဒီးဒ်သိးဒီးနသ့ၣ်ညါတၢ်လီၤ တဲဝဲဒၣ်တၢ်အိၣ်ဝဲထဲအဖးပှၤဂၤလဲၤလဲၤဒီး ဟါခီလီၤဒီးတၢ်မၤဘၣ် ဆ့ၣ်နီၤဒီးဘူးလီၤဝဲဒၣ် အဝဲထံသးဖှံဒူၣ်န့ၣ် ကိးမုၢ်နံၤဒဲး တဲဝဲဒၣ်ကကါန့ၣ်, ဘၣ်ဆၣ်သနာ်က့ဒီး တဲဝဲဒၣ် ဖဲတၢ်အ့ၣ်လိာ်သးဖဲမနၤကဲထီၣ်န့ၣ် တဲဝဲဒၣ်လၢ ခံဂၤလၢာ်န့ၣ် နနီၢ်တဂၤ ဒီးနနီၢ်တဂၤ ခံဂၤန့ၣ်ဒီး အဝဲဒၣ် မူၤထီၣ်သံးဘျီန့ၣ်ဒီး နတဲတၢ်ဂ့ၢ်ဒိၣ်ထီၣ်တမျိုး ယၤတဲတၢ်ဂ့ၢ်ဒိၣ်ထီၣ်တမျိုး လဲၤဘျးဝဲဒၣ်လၢအမါအခံအလိၤ, မါအိၣ်လၢဒၢးဟီတကျၢပျုၤကျၢစၢၤနီတမံၤဧါ, ဝံၤဘျီန့ၣ်ဒီးခံဂၤန့ၣ်ဒုးပှၢ် တဂၤဂၤတဲဝဲသးမါလံဒိၣ် ခံဂၤဂၤတဲဝဲဒၣ်သးမါလံဒိၣ်လီၤ. အ့ဟ့ ကမ့ၢ်အဝဲတဂၤတဲဝဲဒၣ် သးမါလံဘၣ်တကၢၢ် အဝဲတဂၤတဲဝဲအဟးတၢ်တကၢၢ်န့ၣ် ဆံးဒံးသးဝဲသးတၢ်ခံကၢၢ် ယကန့ၣ်ဧါလၢ တကတၢၢ်လၢၤဘၣ်နၤ, ခံဂၤန့ၣ် ငဲငါ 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 ဘၣ်ဒီးယဆိကမိၣ်ဒၣ်ဝဲတဂၤကတဲဝဲသးတၢ်လံဒိၣ်ဒိၣ် မ့ၢ်ကျးန့ၣ် မ့ၢ်နသံလိာ်သုဘၣ် ယကန့ၣ်ဧါလၢ နတပျၢ်ညါန့ၣ် မ့ၢ်နတၢ်ဂဲၤလၢဝဲသ့ၣ်ဧါ တဲဝဲဒၣ်ခံဂၤန့ၣ် အ့ၣ်လိာ်ဝဲဒၣ်သးဒီး မ့ၢ်အ့ၣ်လိာ်သးယိယိဒီးတဲနီတမံၤဘၣ် တဲဝဲ, ဖဲန့ၣ်အဆၢကတီၢ်ခါန့ၣ်ဒီး တဲဝဲဒၣ်ကလုၢ်သီၣ်ဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ရုရုဘျီန့ၣ်ဒုး ဟ့ တကဲထီၣ်တၢ်အဲၣ်တၢ်ကွံလၢၤဘၣ် တဲဝဲ, ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤ နကၠီၤတဂၤန့ၣ်နီၤ လၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ်ဖဲန့ၣ်န့ၣ်ဒီး သးဝဲဘၣ်လၢသးဟူးဒီးလဲၤဆံၣ်ဆါက့ၤ သးဘၣ်သးဆံၣ်ဆါတၢ်ဘိလီၤအါဒုး ကဘၣ်သးဆံၣ်ဆါတၢ်ဃီ, သးလဲၤဆံၣ်ဆါဝံၤဒီးသးဟဲက့ၤကွၢ် ဟ့ ဟ့ အဝဲဒၣ်နနီၢ်တဂၤန့ၣ်ဒီး ကိးပသူကိးပတီၤလံဒီး မ့ၢ်ဝဲသ့ဧါ တဲဝဲဒၣ် နနီၢ်လီၤတဂၤ တၢ်ဟၢၣ်အဃိသတးခံဒီးကွၢ်ဒ်န့ၣ်လီၤလဲၣ် တၢ်ကလီဝဲဒၣ်နၢ်ဒ်န့ၣ် နၢ်ဘူးကထူၣ်ဖျဲးကွံာ်ဃီ, ကလီကဒီးဝဲဒၣ်တၢ်စုတပာ်စုဘူးကတဲာ်တဲဝဲ, အတပျၢ်ညါန့ၣ် သးထံၣ်တၢ်မိၢ်တလိၤလၢၤဘၣ်, သးဘၣ်ကရီလဲၤဃ့ဝဲဒၣ်တၢ်မၤစၢၤန့ၣ်, လဲၤဃ့ဝဲဒၣ်တၢ်မၤစၢၤဒ်သိးဒီးပှၤကကိးန့ၢ်သးပၢၤကီၢ် ပှၤကမတၤဒုလဲၣ် ဟဲဖံးစၢၤဟဲမၤစၢၤက့ၤ ဟဲကွၢ်ကွၢ်ထံၣ်တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. ဒီးဖဲတၢ်ဘံဘူ အဆၢကတီၢ်ဖဲန့ၣ်အခါန့ၣ်ဒီး တဲဝဲဒၣ်နနီၢ် အဝဲပှၤလီဖိတဂၤန့ၣ် ထွဲဝဲဒၣ်လီၤမၢ်ဝဲပုၢ်ကလာ်သုဘၣ်န့ၣ်လီၤ. တဲဝဲဒၣ်ကကန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်လၢတၢ်အ့ၣ်လိာ်ဆိးက့လိာ်သးအံၤ ပှၤတဲတဘၣ်ဘၣ်, ဒ်သိးဒီးယတဲမုၢ်ကီၢ်န့ၣ်လီၤ. နမၤတၢ်ဒိၣ်အီၤ ယမၤတၢ်ဆံးအီၤဒ်တဲတဘၣ်ဘၣ်, ပှၤလၢအထံၣ်ဘၣ်တၢ်န့ၣ်ဒီးအိၣ်နၤလီၤ. မ့တမ့ၢ်လၢနမၤဟးပၠးပှၤဂုၤပှၤဂၤဘၣ်ဒီး ပှၤတသ့ၣ်ညါဘၣ်, တၢ်အိၣ်လၢတၢ်ကဆူးတၢ်ကတ့ၤကျးတၢ်လီၤ. အဃိသတးဒီးန့ၣ်ဒီး မ့ၢ်ခံဂၤလၢာ်န့ၣ်ဒီး ကတၢၢ်ကတၢၢ်မ့ၢ်မတဂၤမၤလံဒိၣ်လဲၣ်ဒုးတဲတဘၣ်ဘၣ်, လၢကတၢၢ်ကတၢၢ်က့ၤန့ၣ်ဒုး ပှၤလၢအဘၣ်ဒိန့ၣ်ဒုး အိၣ်ဝဲနနီၢ်တဂၤန့ၣ်, မၤလံဒိၣ်အမၤလံဆံးအသ့ၣ်ညါဘၣ် ခိၣ်သၣ်ဃံပှၤဟၢၣ်ဒီးဃဲၤထံၣ် လၢကသံန့ၣ်ကစၢ်ဃီအတၢ်တခါန့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်အ့ၣ်လိာ်ဆိးက့လိာ်သးကလုာ်ကလုာ်, အိၣ်ဝဲဒၣ်ကိးမံၤ အိၣ်ဝဲဒၣ်ကိးမျိုး, အ့ၣ်လိာ်သးလၢ မၤလံဃိဒီးကတၢၢ်ကတၢၢ်ကစၢ်ဘူးကသံ, မၤသးဒ်အံၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ကဲ ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.